ဂီၤလၢအဂ့ၤ ဂီၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ်နီၤ, အဝဲဒၣ်ဖဲမဟါတနံၤန့ၣ် တၢ်ကစီၣ်လၢယတဲပၠးကွံာ်တံၤသကိးသ့ၣ်တဖၣ်ဘၣ်ဃးဒီးသုးခိၣ်ဆံၣ်သူး အဝဲကိးဝဲဒၣ်အဂ့ၢ်ဂီၢ်အူတၢ်အိၣ်ဖှိၣ်န့ၣ် အနီၢ်ကီၢ်န့ၣ် တမ့ၢ်ကဲထီၣ်သးဖဲမဟါဘၣ်နီၤ, ကဲထီၣ်သးလၢတဟါတနံၤ, ဖဲမဟါန့ၣ်ဒီးလါထီၣ် 15 သီ အခီပညီန့ၣ် အသုဝဲအိၣ်ဖှိၣ်ကိးဝဲဒၣ်ဂ့ၢ်ဂီၢ်အူတၢ်အိၣ်ဖှိၣ်န့ၣ် လၢလါထီၣ် 14 သီလံ. အဃိသတးဒီးန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် ယကတိၤသကိးဘၣ်တၢ်ဒီးသုးခိၣ်စွ့ၤဝၣ်စ့ၢ်ကီး, ဘၣ်မနုၤအဃိသတးလဲၣ် ယထံၣ်လၢ တၢ်အိၣ်ဖှိၣ်ပူၤန့ၣ်ဒီး ပသုးခိၣ်စွ့ၤဝၣ်အဝဲ ဆ့ၣ်နီၤဝဲဒၣ်လၢသုးခိၣ်ဆံၣ်သူးကပၤလီၤ. အဃိန့ၣ် လၢတၢ်အိၣ်ဖှိၣ်တခါန့ၣ်အပူၤန့ၣ်ဒီး လၢယိၤအတၢ်ကစီၣ်န့ၣ်ဒီး အဝဲကွဲးဝဲဒၣ်ထဲ တၢ်ဂ့ၢ်လၢသုးခိၣ်ဆံၣ်သူးန့ၣ် ထုးထီၣ်ဝဲဒၣ်တၢ်နဲၣ်လီၤသ့ၣ်တဖၣ် တၢ်ဂ့ၢ်တၢ ခံ သၢ လွံၢ် ယဲၢ် ဃု နွံ ဘၣ်ဃးဒီးတၢ်ဂ့ၢ်တၢ်ကျိၤလၢတဘၣ်တၢ်မၤဆူးမၤဆါ တဘၣ်တၢ်မၢဆူၣ် တဘၣ်တၢ်ဟးလံၣ်အီၣ်လီအီၣ် ဒ်န့ၣ်သ့ၣ်တဖၣ်လၢတဂ့ၤ ကကန့ၣ်မး. အဃိသတးဒီးန့ၣ် ယဆိကမိၣ်သးမ့ၢ် တၢ်ဂ့ၢ်တၢ်ကျိၤလၢအသုဝဲအိၣ်ဖှိၣ်ဖဲမဟါန့ၣ် အိၣ်ထဲတၢ်ဂ့ၢ်တခါန့ၣ်လီၤ. ဘၣ်ဆၣ်သနာ်က့ တမ့ၢ်ထဲတၢ်ဂ့ၢ်တခါန့ၣ်ဘၣ်. အသုဝဲအိၣ်ဖှိၣ်ဖဲမဟါန့ၣ် သုးခိၣ်စွ့ၤဝၣ်တဲယၤလၢ အအိၣ်ဖှိၣ်တၢ်ဂ့ၢ်အိၣ်တခါန့ၣ်, တၢ်ဂ့ၢ်တခါန့ၣ် ဘၣ်ထွဲဘၣ်ဃးလိာ်သးဒီးအီၣ်ကလိာ် တဲဝဲဒၣ်ဒီး game အယိၤသ့ၣ်တဖၣ် တၢ်ဂ့ၢ်တၢ်ကျိၤတခါန့ၣ် ပၣ်ဃုာ်စ့ၢ်ကီး တဲဝဲ. ဘၣ်မနုၤအဃိသတးလဲၣ်န့ၣ် သုးခိၣ်စွ့ၤဝၣ်တဲယၤလၢတဲဝဲဒၣ် ပှၤကၠိဖိမိၢ်ပၢ်သ့ၣ်တဖၣ်လၢအသုဝဲအိၣ်ဝဲဒၣ်လၢရၤမတံ အဟီၣ်ကဝီၤသ့ၣ်တဖၣ်န့ၣ်ဒီး အဝဲ ပကတဲတ့ၢ်မးလၢထံၣ်ဘၣ်ဝဲဒၣ်တၢ်ကီတၢ်ခဲ လၢ game အယိၤသ့ၣ်တဖၣ်န့ၣ်ဒီး အိၣ်ဝဲဒၣ်အါတလၢ ဝံၤဘျီန့ၣ်ဒီး ပှၤဖိဒံဖိသၣ်သ့ၣ်တဖၣ်န့ၣ်ဒီး လဲၤနုာ်လီၤ လိာ်ကွဲဝဲဒၣ် game သ့ၣ်တဖၣ်န့ၣ်. အဃိသတးဒီးန့ၣ် တၢ်ကလုၢ်လၢယတဲတၢ်ဒီးသုးခိၣ်စွ့ၤဝၣ်န့ၣ် အဝဲပာ်တ့ၢ်န့ၢ်ယၤ တၢ်ကလုၢ်အိၣ်ဝဲဒၣ်ခံပနံးဘျဲၣ် အဃိသတးဒီးန့ၣ်ဒီး ယဆိကမိၣ်ယကအိးထီၣ်ဒုးကနၣ်ပၠးကွၢ်တံၤသကိးသ့ၣ်တဖၣ်စ့ၢ်ကီး, ကနၣ်ပၠးကွၢ်နီတစဲးဖိနီၤ ဝံသးစူၤ. လၢမကီၢ်န့ၣ် လၢမဟါလံ အဝဲ လဲၤ 6 နၣ်ရံၣ်ဘျဲၣ်န့ၣ် စးထီၣ်တၢ်အိၣ်ဖှိၣ် 6 နၣ်ရံၣ်ဘျဲၣ်, ဝံၤန့ၣ် 11 နၣ်ရံၣ်ဘျဲၣ်, အိၣ်ဒၣ်လၢ အကအိၣ်ဖှိၣ်ဝဲန့ၣ် တၢတ့ၢ်ဝဲဒၣ်ကရိး, အဒိအိၣ်လၢမဲၢ်ဆီးသ့ၣ် မဲၢ်ဘီကိးသ့ၣ်ဟဲလီၤ ကၠီၤဆါအီၣ် မၤဆူၣ်မၤကၠီၤန့ၣ် အဝဲန့ၣ် မ့ၢ်ဝဲဒၣ်တၢ်ဂ့ၢ်လၢ ယိၤကွဲးဖျါထီၣ်ဝဲဒၣ်တၢ်တခါအံၤန့ၣ် ခဲကၢၤတခါမး, ခဲကၢၤတခါမး. ခံခွီနံၣ်မ့ၢ်တပှဲၤဘၣ်န့ၣ် ဟဲနုာ်မၤတၢ်တန့ၢ်ဘၣ်. ဝံၤဘျီန့ၣ် အလံၣ်အီၣ်လီဘၣ်သးကွၢ်က့ၤတဂ့ၤ, သုမၤယိယိသးသးန့ၣ်တန့ၢ်ဧါ, အဝဲတဲ တၢ်တခါအံၤဒ်ယတဲလၢ အဝဲဒၣ်တံၤသကိးသ့ၣ်တဖၣ်ဖဲမဟါဝံၤလံ ထီၣ်တၢ်တန့ၢ်ဘၣ်, တီၢ်တန့ၢ်ဘၣ်, အဒိဘၣ်တဂၤန့ၣ် ကိးထီၣ်သးန့ၣ်ဘျီန့ၣ် မၤဆူၣ်မၤကၠီၤဝဲဒၣ်တလါန့ၣ် ပာ်ဖျါမ့ၢ်ဆါဆါလဲၣ်, တၢ်တဖၣ်န့ၣ် မၤတဂ့ၤမၤမ့ၢ်တဘၣ်န့ၣ် ဆှၢက့ၤလၢအထံကီၢ် အမိၢ်ပၢ်အီၤန့ၣ် အိၣ်ဒၣ်တၢ်တခါန့ၣ်, ဝံၤဘျီန့ၣ်ဒီးလၢ ကၢ်ဒီး အဝဲကၢ်ဒီးလၢ လၢရိး တၢ်မၤဆူၣ်မၤကၠီၤဘၣ်န့ၣ်မ့ၢ်မၤအီၤန့ၣ်ဒီး အဝဲ ဟံးထီၣ်ဝဲလၢထီၣ်ပူၤ လၢတရိးအီၤန့ၣ်န့ၣ် ကးဒၣ်ဝဲ တတူၢ်လိာ်သ့ဧါ, လၢတရိးအီၤကတၢၢ်တဲဝဲန့ၣ် တူၢ်လိာ်သ့ တူၢ်လိာ်သ့ခဲလၢာ်လီၤ တၢ်တဖၣ်န့ၣ် မ့ၢ်မၤန့ၣ်ကဒီး မၤအီၤဝဲယိယိတီတီ လံၣ်လီၤဒၣ်လၢလၢ တၢ်ခါမ့ၢ်တဲဝဲထံၣ်လၢ်ဒၣ်ဝဲန့ၣ် လီၤန့ၣ်ဒီး ခံထံၣ်တထံၣ်လီၤန့ၣ် အိၣ်ဒၣ်လၢ ဝ့ၢ်ပူၤန့ၣ် ပှၤကၠိမိၢ်ပၢ်တဖၣ်န့ၣ်ဒီး အဝဲတဲန့ၢ်အီၤလၢ တလိၣ်ဘၣ်က့ၤယိာ်လၢၤဘၣ်, အကလိၤလၢၤဘၣ်. တၢ်တခါအံၤလီၤ လၢယအဲၣ်ဒိး အဝဲဒုးကနၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ် game အယိာ်ဒီးအီကလိၤသ့ၣ်တဖၣ် ကနၣ်ပၠးကွၢ်ဆူမဲာ်ညါဒီး ဘျီန့ၣ်ဒီးလၢ ကီၢ်ဘီဒီးယဲဒီး ကဟံးထီၣ်မူဒါ တနဲၣ်လီၤဝဲ ပၢဆှၢသ့ဝီခိၣ်ချၢန့ၣ်စးအီၤဒီး မၤတနဲၣ်လီၤ အိၣ်ဖှိၣ်ဝဲဝံၤလံ အက့ၤယိာ်ဒီး အိၣ် 60 ဘျဲၣ် ဘျဲၣ်ဝဲဘျဲၣ်. Game ယိာ်တဲဝဲဒၣ်လၢ ဟီၣ်ကဝီၤဖဲန့ၣ်န့ၣ် အိၣ်အတီၤ 60 ဘျဲၣ်ညါ ပှၤတဂၤဖးအါညါနီၤ. တကွၢ်ယကးအီၤဘၣ် ဘၣ်ကးလၢ တအိၣ်စးလီၤ လီၤန့ၣ် တပ့ၤက့ၤခဲလၢာ် ပ့ၤဝဲလံ ပ့ၤဝဲန့ၣ်အဒုန့ၣ် တခိၣ်ဆ့သူအီၤဒုဒီး အဝဲ ဘၣ်ပ့ၤက့ၤခဲလၢာ်လီၤ. တၢ်တခါအံၤန့ၣ် တဲဝဲဒၣ်လၢ တၢ်အိၣ်ဖှိၣ်ဖဲလါထီၣ် 14 သီန့ၣ် ပၣ်ဃုာ်ဒီးအဝဲဒၣ်တၢ်ဂ့ၢ်တၢ်ကျိၤတခါအံၤစ့ၢ်ကီး ခီဖျိလၢပှၤဖိသၣ်အမိၢ်အပၢ်လဲၤပတံထီၣ်ဝဲဒၣ်လၢသုးခိၣ်ဆံၣ်သူးအအိၣ်န့ၣ် ကဲထီၣ်တၢ်ကီတၢ်ခဲလၢပှၤဖိဒံဖိသၣ်သ့ၣ်တဖၣ်မိၢ်ပၢ်ဂီၤအဃိ တၢ်အိၣ်ဖှိၣ်တဝီအံၤ အိၣ်ဖှိၣ်ဃုာ်ဝဲဒၣ်စ့ၢ်ကီး မၢပှၤပံးခဲလၢာ်လီၤနီၤ အဝဲန့ၣ် လီၤတဲာ်ဘၣ်ဆၣ်လဲၣ် တလါန့ၣ် အဝဲဟ့ၣ်လီၤမၤစၢၤဝဲ ခိၣ်ဘီလၢအမၤက့ၤယိၣ်ဒီးအီၤကလိၤဘၣ်န့ၣ် တၢ်တခါအံၤန့ၣ် ဒ်သိးဒီးသုးခိၣ်စွ့ၤဝါတဲဝဲဒၣ်လီၤ. အဝဲဒၣ်မၢပံးဝံၤဘျီန့ၣ်ဒီး တၢ်ကီတၢ်ခဲဒုးအိၣ်ဒၣ်ဃီ, ခီပညီန့ၣ်ဒီး ပှၤလၢအကဲ game ကစၢ်သ့ၣ်တဖၣ်န့ၣ်ဒုး အတၢ်ဟဲနုာ်မနုၤမတၤတအိၣ်လၢၤဘၣ်. အဃိန့ၣ် တဲဝဲဒၣ်ဘၣ်ဃးဒီး တၢ်တခါအံၤန့ၣ် လၢသုးခိၣ်ဆံၣ်သူးသနာ်က့အဝဲ ဟ့ၣ်လီၤမၤစၢၤက့ၤဝဲဒၣ် တၢ်လၢာ်ဘူၣ်လၢာ်စ့ၤ တလါဆံအါ တလါဆံအါ ကကန့ၣ်တဲဝဲ တဘၣ်အိၣ်က့ၤလၢၤဘၣ်. မ့ၢ်မၤက့ၤဒီးအကလုာ်လီၤဒ်န့ၣ် ပှၤကၠိပမိၢ်ပၢ်န့ၣ်အီၤဒ်န့ၣ် ပှၤကၠိန့ၣ်လဲၤလိာ်ကွဲက့ၤလီၤန့ၣ် အီၤလၢယၤမး ထီၣ်ကၠိန့ၣ် အီၤလၢယၤမး န့ၣ် အဝဲန့ၣ်မ့ၢ်တၢ်ကီတၢ်ခဲဖးဒိၣ်တခါလီၤ. လၢအဝဲဒၣ် ပှၤကၠိဖိမိၢ်ပၢ်သ့ၣ်တဖၣ်ထံၣ်ဘၣ်ဝဲ အလဲၤလိာ်ကွဲ game လၢာ်ကျိၣ်လၢာ်စ့ တမၤလိလံာ်ဘၣ်န့ၣ်ဒီး ဘၣ်ဒၣ်လီၤ. အဝဲပလဲၤမၤလိလဲၤဂဲၤဒီး လဲၤရ့လိာ်ကသးဒီးတၢ်ဖိပြံ ဒီးကသံၣ်မူၤဘှီးသ့ၣ်တဖၣ်လၢ game အပူၤ လၢ game ယိာ်ပူၤကဒီးဘျီဒၣ် ပလီၢ်ကတၢၢ်ဝဲဒၣ်ဖဲဖဲန့ၣ်န့ၣ် အဲၣ်လီၤလၢပံးဝဲ ဂ့ၢ်က့ၤအိၣ်လၢတဂ့ၤ. အဃိန့ၣ်ဒီး အခဲအံၤန့ၣ် ပနဲၣ်လီၤန့ၣ် တအိၣ်လၢၤဘၣ်မး ယိၣ်အကလုာ်လၢတအိၣ်လၢၤဘၣ် လၢဝ့ၢ်ပူၤ ထူမဲာ်ညါသီသီန့ၣ် ပကနၣ်ကွၢ်လီၤ မ့ၢ်ကအိၣ်ဒၣ် ယဲမ့ၢ်ဃိဘီမ့ၢ်မၤက့ၤယိၣ်န့ၢ်နီတဂၤလၢၤဘၣ်. အိၣ်တၢ်ခံခါလီၤမး တၢ်ဂ့ၢ် အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်လၢအရ့ဖးဒိၣ်တခါတက့ၢ်. တၢ်တခါအံၤန့ၣ် ယိၤတၢ်ကစီၣ်တကွဲးဝဲဒၣ်ဘၣ်. အနီၢ်ကီၢ်န့ၣ် တကွဲးဝဲဒၣ်ဘၣ် ဘၣ်ဆၣ်သနာ်က့န့ၣ်ဒီး ဘၣ်စံးဘျုးဘၣ်စၢၤသုးခိၣ်စွ့ၤဝါဒိၣ်မး ခီဖျိလၢအဝဲ တဲလီၤဖျါထီၣ်က့ၤဝဲဒၣ်တၢ်ဂ့ၢ်တခါအံၤ အဝဲအံၤမ့ၢ်တၢ်ကီတၢ်ခဲ ယိၤကိးဝဲဒၣ်လၢ ภัยสังคม ภัยสังคม ภัยต่อเยาวชน အဝဲအံၤန့ၣ်ဒီး မ့ၢ်ဝဲဒၣ်တၢ်မၤလၢအဖးဂ့ၤတခါညါ ဘၣ်ပံးကွံာ်လီၤ. ကဲထီၣ်တၢ်ကိၢ်တၢ်ဂီၤ လၢပှၤသူၣ်စၢ်သးဘီၣ်သ့ၣ်တဖၣ်အဂီၢ် ဝံၤဘျီန့ၣ်ဒီး ယတဲကဒါက့ၤသုးခိၣ်စွ့ၤဝါတစဲးဖိနီၤ. မ့ၢ်သုးခိၣ် အဝဲဒၣ်လၢနတဲ ဘၣ်ဃးလၢ game အယိတခါန့ၣ် လၢယိၤတၢ်ကစီၣ်ပူၤတကွဲးလီၤဝဲဒၣ်နီၤ. တၢ်ဃိဒၣ်ယဲသနာ်က့ ယတသ့ၣ်ညါနီတစဲးက့ဘၣ်. ဒီး အဝဲဒၣ် မ့ၢ်ကန့ၣ်ဃီဒီး တၢ်ခဲလၢာ်ခဲဆ့ဒီး ဘၣ်လီၤဘၣ်စးလီၤနီၤ. ဘၣ်ဃးလၢ game တကပၤသနာ်က့ဒီး ဘၣ်တၢ်ပံးဝံၤလံ ဘၣ်တၢ်ပံးဝံၤလံ အိးထီၣ်အခွဲးတန့ၢ်လၢၤဘၣ် ကကန့ၣ်လီၤမ့ၢ်ယၤသုးခိၣ် ကဲပလဲၤကနၣ်ကဒါက့ၤကွၢ် အဝဲသုးခိၣ်စွ့ၤဝါ အဝဲတဲဆၢကဒါက့ၤယၤတစဲးဖိဒီးနီၤ. မ့ၢ်လီၤမ့ၢ်လီၤ အိးထီၣ်န့ၢ်လၢၤဘၣ်. အိးထီၣ်တန့ၢ်လၢၤဘၣ် တဲဝဲ အ casino နာ်က့န့ၣ် အနဲၣ်လီၤတရိးပၠးနၤလဲၣ် တရိးတူၢ်လီၤဖဲလဲၣ်လၢ အဝဲ တဘၣ်ဆီၣ်ဆူၣ်ပှၤညီဘၣ်. လီၤမ့ၢ်တၢ်ဂၤနာ်က့ဟဲဒီး မၤဘၣ်ဖဲန့ၣ် အဝဲအန့ၣ် လၢယတရိးအိၣ်မဲာ်ညါယဲ အဝဲ တူၢ်လီၤဖဲလီၤလီၤ တမၤလီၤဘၣ်. ကနဲၣ်လီၤဖးလၢ်ဖးလၢ်န့ၣ် တဲလီၤဝဲတၢ်သိၣ်တၢ်သီကနၤမး. အဝဲနီၤလၢဘၣ်ဃးလၢ game နၤဒၣ်ပပှၤနီၣ်ဂံၢ်ညါအိၣ်ယဲ အဝဲနဲၣ်လီၤဝဲ ဒီးတၢ်လၢ တၢ်အိၣ်စးအီၤတကဲ ပှၤဆှၢထၢၣ်ပှၤခိၣ်ကျၢၢ်ဘျီ နဲၣ်လီၤအိၣ်ဖှိၣ်အိၣ်တ့ၢ်ဝဲဝံၤ နဲၣ်လီၤဝဲလံ မၤလီၤ ဝံၤလီၤလၢပှၤမၤလီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်လၢယအဲၣ်ဒိးဒုးနၢ်ဟူ တံၤဖိသကိးဖိသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး ဒ်သိးဒီးသုးခိၣ်စွ့ၤဝါတၢ်ကတိၤဖဲမုၢ်ကီၢ် video အဝံသးစူၤဖဲတၢ်ကလုၢ် အတိၢ်ခိၣ်တကျိၤဖဲအကတၢၢ်န့ၣ် ဒုးတဲဝဲဒၣ်ဆူမဲာ်ညါသၢသီ အသုဝဲသ့ၣ်တဖၣ်န့ၣ် ကလူၤစံးကွၢ်ဝဲဒၣ်တဘျီကဒီး မ့ၢ် game အယိသ့ၣ်တဖၣ်န့ၣ် ဘၣ်တၢ်ပံးကွံာ်ဝဲဒၣ် လီၤတံၢ်လီၤဆဲးစ့ၢ်ကီးဧါ ကကန့ၣ်မး. အဝဲအံၤန့ၣ်ဂ့ၤလီၤ. ဘၣ်မနုၤအဃိသတးလဲၣ် ထုးထီၣ်တၢ်ကလုၢ်ဝံၤဘျီန့ၣ်ဒီး ကဘၣ်လူၤပိာ်ထွဲလီၤ. ပှၤမၤပိာ်ထွဲဝဲဒၣ်န့ၢ်ဧါတန့ၢ်ဧါဒုးတဲတဘၣ်ဘၣ်. ဘၣ်ဆၣ်န့ၣ်ဒီး တုၤမ့ၢ်လၢတၢ်ကလုၢ်လီၤလၢကဘၣ်ပံးဘျီန့ၣ်ဒီး ကဘၣ်ပံးလီၤ. ဒီးယဆိကမိၣ်သးလၢ အဝဲသုးတၢ်သိၣ်တၢ်သီန့ၣ်ဒုး ပှၤကိးနီၢ်ဂၤဒဲးကဘၣ်မၤထွဲ, မ့ၢ်တမၤထွဲဘၣ်ဒုး တၢ်လၢသုးတၢ်သိၣ်တၢ်သီန့ၣ် နကနၣ်သ့လီၤ. ဆူၣ်မး. အဃိသတးဒီးန့ၣ်ဒီး အဝဲအံၤမ့ၢ်ကဒီးဝဲဒၣ် ပကတဲတ့ၢ်မးလၢတၢ်ကစီၣ်အမုာ်ခံခါတခါ ဖဲမဟါတနံၤန့ၣ်ဒုးလၢ ဘၣ်ဃးဒီး online တၢ်လံၣ်အီၣ်လီအီၣ်သ့ၣ်တဖၣ်သုတဘၣ်အိၣ်လၢၤတဂ့ၤ, အခီပညီသုတဘၣ် ဟး phone လံၣ်အီၣ်ပှၤကျိၣ်ပှၤစ့တဂ့ၤ, သုတဘၣ် မူၤဆူၣ်ကွဲဆူၣ် ဟးလံၣ်အီၣ်ပှၤကညီလၢဟး မၢဟး phone လီပှၤဂုၤပှၤဂၤ ကကန့ၣ်ဒီးတဂ့ၤ. အဝဲန့ၣ်ဒုးတၢ်ကလုၢ်လီၤလံ. ယတဲသကိးတၢ်ဒီးသုးခိၣ်စွ့ၤဝါဖဲမဟါန့ၣ် ဖးထီညါ ယကးဝံၤကးက့ၤလီၤ. ယတဲအီၤဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် မ့ၢ်နကွၢ် သုးခိၣ်ဆံၣ်သူးအတၢ်ပာ်သူၣ်ပာ်သးမဲာ်သၣ်နါဒ့မၤသးကလဲၣ် မ့ၢ်နၤအီၣ်ဘူၣ်လီၤတံၢ်က့ဧါ ပှၤတနီၤနီၤတဲဝဲဒၣ်လၢအံၤ နၤအီၣ်တဘူၣ်ဘၣ်ယၢၤ ပှၤဝဲန့ၣ်အိၣ်ဒၣ်ဟဲ action ဟဲဂဲၤလီၤတၢ်အဒိ အတဲဝဲဒၣ်သးကွၢ်န့ၣ်ဒုးတၢ်မူၤတၢ်နီၢ်လီၤ တၢ်တဝီညါအံၤ ဘၣ်မနုၤဃိသတးလဲၣ် ဖဲတဲလီၤတၢ်ဆၢကတီၢ်ခါန့ၣ် ကးနီၣ်ဆိတရူးသ့ၣ်တဖၣ်န့ၣ်ဒုး သုမၤထွဲန့ၣ်ဧါ ဘၣ်ဃးဒီးတၢ်နဲၣ်လီၤသ့ၣ်တဖၣ်အံၤဒုး သုးခိၣ်ဆံၣ်သူးမၤပတီၢ်တုၤလၢန့ၣ်ညါတဲဝဲ အဃိသတးဒီးန့ၣ်ဒီး အဝဲအံၤ မ့ၢ်ဝဲဒၣ်တၢ်ဂ့ၢ် ခံခါလၢအသုဝဲအိၣ်ဖှိၣ် ဘၣ်ဃးဒီးအီၣ်ကလိာ်တခါအံၤသနာ်က့ တၢ်လိာ်ခိၣ်လိာ်ကွဲ တၢ်လၢပှၤဖိဒံဖိသၣ် တၢ်မၤကၠိဝဲပှၤဖိသၣ်သ့ၣ်တဖၣ်အံၤသနာ်က့ အဝဲပံးကွံာ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်ဒီး မ့ၢ်တၢ်သးခုလၢပှၤဖိဒံဖိသၣ်သ့ၣ်တဖၣ်အမိၢ်ပၢ်ဂီၢ်ဒိၣ်မး ပှၤဖိပှၤလံၤသ့ၣ်တဖၣ်န့ၣ်ဒီး ကန့ၢ်ထီၣ်ဘၣ်က့ၤဝဲဒၣ်အကၠိ ကဖံးလိမၤလိ ကဘၣ်က့ၤဝဲဒၣ်တၢ်မျးကယၤပှဲၤပှဲၤမ့ၢ်နီၤ. မ့မ့ၢ်ကန့ၣ်ဘၣ် လဲၤတတုၤလၢကၠိ ပှၤတဂၤလဲၤဘျးထီဃာ်သးလၢ game လီၤဖဲန့ၣ်န့ၣ် ပလဲၤရ့လိာ်သးလၢတၢ်ဖိပြံတဒူၣ်န့ၣ်ဒီး ပကတၢၢ်လိာ်ဝဲဖဲန့ၣ် မၤလိလံချုးလၢ အဃိသတးဒီးအဝဲအံၤမ့ၢ်ဝဲဒၣ် ဖဲလါထီၣ် 14 သီ အဝဲသုးခိၣ်ဆံၣ်သူးကီးတၢ်အိၣ်ဖှိၣ် ပာ်ဝဲဒၣ်တၢ်ဂ့ၢ်ခံခါအံၤန့ၣ်လီၤ. တမံၤတလါဂ့ၤဒီးအဝဲအံၤ ဒုးသ့ၣ်ညါအါထီၣ်က့ၤ တံၤဖိသကိးဖိသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲထဲအံၤလီၤ. တၢ်ဘျုး.